စ့. အိ ဟၤလ့လူယၤ လၢပှၤနစၤရ့းဖိယ့ၣ်ၡူးခရံာ်မံၤန့ၣ် ကဒိးန့ၢ်သးစီဆှံ, မၤမုာ်ထီၣ်က့ၤအသး, ကစၢ်ယွၤ နကဒိးန့ၢ်ကစၢ်ယ့ၣ်ၡူးခရံာ်နီၢ်နီၢ် ပၢ်ကစၢ်ယွၤ, သးလၢအဘၣ်ကွၢ်ဆၢၣ်မဲာ်တၢ်လၢဟီၣ်ခိၣ်အံၤ ကဒိးန့ၢ်တၢ်ယါဘျါ, ကစၢ်ယွၤ နကမၤမုာ်ထီၣ်က့ၤအသးခဲလၢာ်ခဲဆ့, မဲာ်ထံဖိလၢအလီၢ်သ့ၣ်တဖၣ်န့ၣ် ကစၢ်ယွၤဧၢ နကလူလီၤဂာ်လီၤက့ၤ, သးတၢ်ထူးတၢ်တီၤ သးတၢ်အဲၣ်တၢ်ကွံ သးတၤသၣ်ခွံဘျၢအိၣ်လၢအပူၤ, ကယၢၢ်မ့ၢ် နကမၤမုာ်ထီၣ်ကွံာ်အီၤ, သးစီဆှံမ့ၢ်ပှၤတဂၤလၢအမၤစၢၤတၢ်, သးစီဆှံမ့ၢ်ပှၤလၢအဒုး အမၤစၢၤပှၤညီ, သးစီဆှံမ့ၢ်ပှၤလၢအဒုးကပီၤထီၣ်က့ၤပှၤမဲာ်, သးစီဆှံမ့ၢ်ပှၤတဂၤလၢအမၤမုာ်ထီၣ်ပှၤသး, နကမၤမုာ်ထီၣ်က့ၤမိၢ်တဂၤအံၤသး လၢအဘၣ်ကွၢ်ဆၢၣ်မဲာ် ဟံၣ်ဖိဃီဖိ တၢ်ကီတၢ်ခဲ တၢ်နးတၢ်ဖှီၣ် ပၢ်ကစၢ်ယွၤဧၢ, ဟ့ၣ်လီၤက့ၤအီၤ ဟ့ၣ်လီၤက့ၤတၢ်လၢမုၣ်ကီၤလံၢ်ဟုၣ်န့ၢ်အဖိအလံၤသ့ၣ်တဖၣ်, ဟ့ၣ်လီၤက့ၤလီၤတၢ်သူၣ်, ဟ့ၣ်လီၤက့ၤအီၤခဲလၢာ်ခဲဆ့ လၢပှၤနစၤရ့းဖိယ့ၣ်ၡူးခရံာ်မံၤန့ၣ် ပထီဒါလီၤ. မုၣ်ကီၤလံၢ်နလီၢ်တအိၣ်ဘၣ်, နဟဲဟုၣ်န့ၢ်အတၢ်သူၣ်ဖှံသးညီန့ၣ် နဘၣ်ကဟ့ၣ်ခံစး, သးစီဆှံအိၣ်တၢ်လီၢ်န့ၣ်, ကစၢ်ယွၤအိၣ်တၢ်လီၢ်န့ၣ်, မုၣ်ကီၤလံၢ်အိၣ်တသ့ဘၣ်. လၢပှၤနစၤရ့းဖိယ့ၣ်ၡူးခရံာ်မံၤန့ၣ် ဟးထီၣ်က့ၤခဲလၢာ်, လၢပှၤနစၤရ့းဖိယ့ၣ်ၡူးခရံာ်မံၤန့ၣ် သးတၢ်အဲၣ်တၢ်ကွံကအိၣ်က့ၤလၢအလိၤ, ကဒိးန့ၢ်တၢ်သူၣ်မံသးမုာ်ဖံးယွၤလၢအတၢ်အိၣ်မူ, in Jesus' name, you are free in Jesus' name.